အကထါတတီၤအံၤန့ၣ် ကဘၣ်တၢ်ဖးဒီးဒုးနၢ်ဟူပှၤလၢပပုၢ်သရၣ်မ့ၢ်စံၣ်န့ၣ်လီၤ. ဒီးလံာ်စီဆှံတတီၤအံၤကမ့ၢ်စ့ၢ်ကီးဝဲဒၣ် ဒ်တနံၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ကဟဲဝဲအသိးန့ၣ်လီၤ. ပကဖးဒိကနၣ်သကိးလံာ်စီဆှံတတီၤ ဖျါဖဲ လံာ်ထါစံးထီၣ်ပတြၢၤ 46 အဆၢဖိ 1, လံာ်ထါစံးထီၣ်ပတြၢၤ 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤတထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ပျဲယဖးကဒီးသီကဒီးတဂီၤ. လံာ်ထါစံးထီၣ်ပတြၢၤ 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤတထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ်သရၣ်မ့ၢ်စံၣ် လၢအဝဲဒၣ်ဖးဖျါထီၣ်န့ၢ်ပှၤကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးတနံၤညါအံၤန့ၣ် သးခုဒိၣ်မး ဒီးပစံးဘျုးကစၢ်ယွၤ လၢပဒိးန့ၢ်ဘၣ်ကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကအိၣ်သကိးလိာ်ဘၣ်ပသးလၢယွၤကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးပစံးဘျုးဘၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢဟ့ၣ်ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လၢတၢ်ဆၢထီၣ်တၢ်ခွဲးတၢ်ယာ် လၢမုၢ်ဃုနံၤ ဂီၤထၢၣ်သၢတၢ်ဘူၣ်တၢ်ဘါကိးဂီၤဒဲးန့ၣ် အဝဲဒၣ်ဟ့ၣ်ပှၤ အဃိသတးန့ၣ်ဒီး ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပမၤသကိးဘၣ်တၢ် ပစံးဘျုးဘၣ်ပသရၣ်ဒိၣ် လၢအဝဲဒၣ်တီခိၣ်ရိၣ်မဲသုးကျဲၤဒီးဟ့ၣ်ပှၤ တၢ်ဆၢကတီၢ်လၢလၢပှဲၤပှဲၤအဃိန့ၣ်လီၤ. ဒီးတနံၤညါအံၤန့ၣ် ကစၢ်ယွၤအကလုၢ်ကထါ လၢမ့ၢ်က လံာ်ထါစံးထီၣ်ပတြၢၤ 46 အဆၢဖိ 1 စးထီၣ်လၢဖိသၣ် တုၤလီၤလၢသးပှၢ်ခိၣ်ဝါမဲပီၢ် ပရူးဘၣ်အီၤကိးဒံနီၢ်ဂၤဒဲးန့ၣ်လီၤ. မ့ၢ်ယွၤအကလုၢ်ကထါတၢ်မ့ၢ်တၢ်တီတတီၤ လၢအုၣ်အသးလၢလၢပှဲၤပှဲၤလၢပဂီၢ်န့ၣ်လီၤ. ပှၤကိးဒံနီၢ်ဂၤဒဲး ပအိၣ်ဒီးတၢ်လဲၤခီဖျိသ့ၣ်တဖၣ် လၢတဂၤလၢတဒ်သိးလိာ်အသး, တဂၤလၢတဒ်သိးလိာ်အသးန့ၣ်လီၤ. ဘၣ်ဆၣ်လၢတၢ်လဲၤခီဖျိခဲလၢာ်အပူၤန့ၣ် ကစၢ်ယွၤမ့ၢ်ဝဲဒၣ် ပတၢ်မၤစၢၤ တမ့ၢ်တၢ်မၤစၢၤယိယိဘၣ်, မ့ၢ်တၢ်မၤစၢၤလၢအလီၤဆီဒီးလီၤလိၢ်လီၤလးန့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် လၢတၢ်ဂ့ၢ်အခိၣ်တီ လၢတနံၤညါအံၤ ပကဟံးန့ၢ်သကိး ဒီးလၢပကမၤလိသကိးလၢမုၢ်တဂီၤအံၤန့ၣ် ယပာ်လီၤယဲဒၣ်ဒ်အံၤန့ၣ်လီၤ. လၢတၢ်ကီတၢ်ခဲဒၢးပူၤ, လၢတၢ်ကီတၢ်ခဲဒၢးပူၤ ပမ့ၢ်ဟဲလၢကၠိကရၢၢ်အံၤန့ၣ်ဒီး ပအိၣ်ဒီးဟံၣ်သ့ၣ်တဖၣ်, ပအိၣ်ဒီးဒၢးသ့ၣ်တဖၣ်, ပအိၣ်ဒီးတၢ်လီၢ်သ့ၣ်တဖၣ်, ဒီးတၢ်လီၢ်တခါဘၣ်တခါ, ဟံၣ်တဒၢးဘၣ်တဒၢးန့ၣ် အိၣ်ဒီးနီၣ်ဝံၣ်ခံသ့ၣ်တဖၣ်, အိၣ်ဒီးနီၣ်ဝံၣ်သ့ၣ်တဖၣ်န့ၣ်လီၤ. ပှၤလၢအဝံၣ်နီၣ်ဝံၣ် ဒီးပှၤလၢအသ့ၣ်ညါနီၣ်ဝံၣ်ခံလီၤတံၢ်လီၤဆဲးဒုန့ၣ် မ့ၢ်ဒၣ်ပသရၣ်ဒိၣ်လီၤ. အဝဲဒၣ်လၢတၢ်ဘါယွၤကၠိအသရိာ်န့ၣ် ကဘၣ်အိးထီၣ်ဝဲလၢနီၣ်ဝံၣ်ခံအနီၣ်ဂံၢ်ထဲလဲၣ်န့ၣ် ပသရၣ်ဒိၣ်သ့ၣ်ညါဝဲလီၤတံၢ်လီၤဆဲးလီၤ. ပကၠိကရၢၢ်အပဲတြီ ဘၣ်အိးထီၣ်ဝဲဒၣ်လၢသီအနီၣ်ဂံၢ်ထဲလဲၣ်န့ၣ် ပသရၣ်ဒိၣ်သ့ၣ်ညါလီၤတံၢ်လီၤဆဲးန့ၣ်လီၤ. မ့မ့ၢ်ပှၤန့ၣ် နီၣ်ဝံၣ်ခံအဘိအါထဲအံၤညါန့ၣ် ဘၣ်သ့ၣ်သ့ၣ် သတူၢ်ကလာ်န့ၣ် ပအိးထီၣ်တဘၣ်ဘၣ်, ပအိးထီၣ်တန့ၢ်ဘၣ်. ဘၣ်ဆၣ်ပသရၣ်ဒိၣ်အဝဲဒၣ်သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒ်န့ၣ်အသိးလီၤ. တနံၤညါအံၤ ပဝဲသ့ၣ်တဖၣ် တဘျီဘျီန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်, ဒီးလီၤဂာ်ဒ်သိးလၢပအိၣ်ဘၣ်လၢတၢ်ကီတၢ်ခဲအဒၢးအပူၤန့ၣ်လီၤ. ဘၣ်ဆၣ် တနံၤညါအံၤ ပကအိးထီၣ်တၢ်ကီတၢ်ခဲအဒၢးသ့ၣ်တဖၣ် ပကဘၣ်အိးထီၣ်လၢနီၣ်ဝံၣ်ခံမနုၤလဲၣ်န့ၣ် ပတသ့ၣ်ညါဘၣ်. တဘျီဘျီမၤသးဒ်သိး လၢပစုလၢပဖီၣ်ဃာ်နီၣ်ဝံၣ်ခံသ့ၣ်တဖၣ်န့ၣ်အါ, အဃိသတးန့ၣ်ဒီး ပကဘၣ်အိးထီၣ်နီၣ်ဝံၣ်လၢ ပနီၣ်ဝံၣ်ခံဖဲလဲၣ်တဘိလဲၣ်န့ၣ် ပတသ့ၣ်ညါဘၣ်. အဃိသတးန့ၣ်ဒီး တနံၤညါအံၤ လၢတၢ်အိၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်ဒီး ပကမၤလိသကိးထဲဒၣ် နီၣ်ဝံၣ်ခံ ခံဘိအဂ့ၢ်န့ၣ်လီၤ. မ့ၢ်ဒၣ်တၢ်ဂ့ၢ်သ့ၣ်တဖၣ်လၢပနၢ်ဟူအီၤ ဒီးပနၢ်ဟူအီၤတလီၢ်လီၢ်ဘၣ်တလီၢ်လီၢ်လံလီၤ. ဘၣ်ဆၣ်တနံၤညါအံၤ ကစၢ်ယွၤ ကကတိၤတၢ်ဒီးပှၤ ခီဖျိလၢအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. နီၣ်ဂံၢ်ခံတၢတဘိန့ၣ် ဖဲလၢပအိၣ်လၢတၢ်ကီတၢ်ခဲအဒၢးပူၤန့ၣ် ပကဘၣ်အိၣ်ဒီးသးလၢအသ့ၣ်ညါကစၢ်ယွၤန့ၣ်လီၤ. အအံၤမ့ၢ်ဝဲဒၣ်နီၣ်ဂံၢ်ခံတၢတဘိန့ၣ်လီၤ. လၢအမ့ၢ်ဝဲဒၣ်သးလၢအသ့ၣ်ညါကစၢ်ယွၤ ကလၤဝါကျိာ်တဲဝဲဒၣ်လၢ You are not alone. God is with you. နတအိၣ်ထဲတဂၤဘၣ်, နတမ့ၢ်ထဲတဂၤဘၣ်. လၢနမ့ၢ်အိၣ်လၢတၢ်ကီတၢ်ခဲအဒၢးပူၤဘၣ်ဆၣ် နတမ့ၢ်ထဲတဂၤဘၣ်. ယွၤအိၣ်ဒီးနၤ. အအံၤမ့ၢ်ဝဲဒၣ်ပသးအတၢ်သ့ၣ်ညါ. ပှၤတနီၤနီၤအသးအတၢ်သ့ၣ်ညါ ဆှၢကမၣ်အီၤလၢတၢ်ကီတၢ်ခဲအဆၢကတီၢ်န့ၣ်လီၤ. ကဘၣ်မၤန့ၢ်တၢ်ဆိၣ်ဂ့ၤအစါန့ၣ် အဝဲသ့ၣ်မၤန့ၢ်ဝဲဒၣ် တၢ်ကီတၢ်ခဲ, မၤန့ၢ်ဝဲဒၣ် တၢ်လၢအတဘၣ်ဆိၣ်ဂ့ၤသ့ၣ်တဖၣ် လၢအတၢ်အိၣ်မူပူၤန့ၣ်လီၤ. အဒိန့ၣ် ပှၤတဂၤလၢအမၤန့ၢ် ကျိၣ်လၢစ့, ပှၤတဂၤလၢအမၤန့ၢ်တၢ်ထူးတၢ်တီၤလၢအတၢ်အိၣ်မူ တနံၤဘၣ်တနံၤန့ၣ် အဝဲဒၣ်ကဘၣ်စံးထီၣ်ပတြၢၤကစၢ်ယွၤဒီးကဘၣ်ဟ့ၣ်ဆၢက့ၤကစၢ်ယွၤ လၢတၢ်လၢအမၤန့ၢ်ဝဲအဖီခိၣ်န့ၣ်လီၤ. ဘၣ်ဆၣ်သနာ်က့ဒီး အဝဲဒၣ် လဲက့ၤဝဲဒၣ်အတၢ်ဆိၣ်ဂ့ၤ လၢတၢ်တၤကျိၣ်တၤစ့, လဲက့ၤဝဲဒၣ်အတၢ်ဆိၣ်ဂ့ၤလၢတၢ်အီၣ်တၢ်အီ, လဲက့ၤဝဲဒၣ်အတၢ်ဆိၣ်ဂ့ၤလၢတၢ်လၢတဘၣ်ကစၢ်အသးသ့ၣ်တဖၣ်အဃိန့ၣ် ပှၤတဂၤအံၤန့ၣ် ဆူခံဆူညါန့ၣ် တဘၣ်ဆိၣ်ဂ့ၤနီတဘျီလၢၤဘၣ်. ဆိုတော့ တနံၤညါအံၤ ပဝဲသ့ၣ်တဖၣ် တဘျီဘျီပအိၣ်လၢတၢ်ကီတၢ်ခဲအဒၢးပူၤ, အဃိသတးန့ၣ်ဒီး ပကဘၣ်သ့ၣ်ညါ တၢ်မ့ၢ်တၢ်တီတခါလၢအမ့ၢ်ဝဲဒၣ် ပှၤလၢအမၤပူၤမၤဖျဲးပှၤသ့, ပှၤလၢအထုးထီၣ်ကွံာ်ပှၤသ့ လၢတၢ်ကီတၢ်ခဲတမံၤအပူၤန့ၣ် မ့ၢ်ဒၣ်ထဲကစၢ်ယွၤတဂၤန့ၣ်လီၤ. ပကဖးဒိကနၣ်သကိးလံာ်စီဆှံ တဆၢဘၣ်တဆၢ ဒ်တနံၤညါအံၤ ကစၢ်ယွၤအကလုၢ်ကထါ အိၣ်ထီၣ်ဝဲဒၣ်အသိးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5 လၢအကတၢၢ်တဒ်န့ၣ်တဲဝဲဒၣ်, အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ဒီးယတလဲၤသဒၣ်ဘၣ်နၤဘၣ်. 6 န့ၣ်တဲဝဲဒၣ်, မၤသးဒ်န့ၣ်ဒီး ပကစံးလၢပသးခူတလ့ၢ်, ယွၤမ့ၢ်ပှၤမၤစၢၤယၤ, ဒီးဖဲဒၣ်ပှၤကညီမၤဘၣ်ယၤန့ၣ် ယတပျံၤဘၣ်. ဒီးဖဲဒၣ်ပှၤကညီကမၤဘၣ်ယၤန့ၣ် ယတပျံၤဘၣ်. ကစၢ်ယွၤအိၣ်ဒီးပှၤ, ကစၢ်ယွၤအကလုၢ်ကထါအၢၣ်လီၤတၢ်ဒီးပှၤလၢလၢပှဲၤပှဲၤလီၤ. ကစၢ်ယွၤအိၣ်ဒီးပှၤ, တမ့ၢ်ထဲပဘၣ်လဲၤခီဖျိတဂၤဘၣ်. တဘျီန့ၣ်ပဆိကမိၣ် လၢပဘၣ်လဲၤခီဖျိထဲဒၣ်တဂၤလီၤ. ဘၣ်ဆၣ်တမ့ၢ်ဘၣ်. ကစၢ်ယွၤအိၣ်ဒီးပှၤ, ဒီး you are not alone, နတမ့ၢ်ထဲနၤတဂၤဘၣ်, ကစၢ်ယွၤအိၣ်ဒီးနၤန့ၣ်လီၤ. ကစၢ်အကလုၢ်ကထါခံတီၤတတီၤ, မ့ၢ်ကလၢလံာ်စီဆှံပဖး, လံာ်ထါစံးထီၣ် 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လၢတၢ်ကိၢ်တၢ်ဂီၤ, တၢ်ကီတၢ်ခဲအဆၢကတီၢ်န့ၣ်, တံၤသကိးအဂ့ၤကတၢၢ် လၢပဝဲသ့ၣ်တဖၣ်အဂီၢ်န့ၣ် မ့ၢ်ဒၣ် ယွၤပကစၢ်လၢပဘူၣ်ထီၣ်ဘါထီၣ်အီၤတဂၤန့ၣ်လီၤ. ကစၢ်ကလုၢ်ကထါအသီတတီၤ, ဖဲလံာ်ဧ့ၤဘြံၤအဆၢဒိၣ် 4 အဆၢဖိ 15, 16 န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 4 အဆၢဖိ 15, 16 န့ၣ်လီၤ. အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အဒိၣ်လၢ, ပှၤလုၢ်တၢ်အခိၣ်လၢအသးကညီၤ, ပဂံၢ်စၢ်ဘါစၢ်တသ့ဘၣ်န့ၣ် တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးအမံၤဒဲး, ဒ်ပဝဲအသိးန့ၣ်ဘၣ်ဆၣ်ဒီးအတၢ်ဒဲးဘးတအိၣ်ဘၣ်. မၤသးဒ်န့ၣ်ဒီး ဒ်သိးပကဒိးန့ၢ်တၢ်သးကညီၤ, ဒီးထံၣ်န့ၢ်တၢ်ဘျုးတၢ်ဖှိၣ်ဖဲတၢ်မၤစၢၤအဆၢကတီၢ်အပူၤဒီး, မ်ပသုးဘူးပသး အိၣ်ဒီးပသးခူတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. မ်ပသုးဘူးပသး အိၣ်ဒီးပသးခူတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. တနံၤညါအံၤ လၢတၢ်ကီတၢ်ခဲအဒၢးပူၤ, နမ့ၢ်တသုးဘူးနသးဆူကစၢ်ယွၤအအိၣ်, ဒီးနမ့ၢ်တသ့ၣ်ညါလၢကစၢ်ယွၤအိၣ်ဒီးနၤ, ဒီးနမ့ၢ်တမၢယွၤ အိးထီၣ်န့ၢ် တၢ်ကီတၢ်ခဲအတြဲၤသ့ၣ်တဖၣ်အံၤအဃိန့ၣ် လီၤတံၢ်လီၤ. နတထူၣ်ဖျဲးထီၣ်နီတဘျီလၢတၢ်ကီတၢ်ခဲအဒၢးပူၤအံၤဘၣ်. အဃိသတးဒီး ကစၢ်အကလုၢ်ကထါသိၣ်လိပှၤ, မ်ပသုးဘူးပသးအိၣ်ဒီးပသးခူတလ့ၢ် ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. ကစၢ်ယွၤအကလုၢ်ကထါသီတတီၤ ဖဲလၢလံာ်ဝံယံးရမံယၤ အဆၢဒိၣ် 29 အဆၢဖိ 12 တုၤလၢ 14, ဝံယံးရမံယၤ အဆၢဒိၣ် 29 အဆၢဖိ 12 တုၤလၢ, sorry, တုၤလၢ 14 န့ၣ် တဲဝဲဒၣ်, ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကကနၣ်သုကလုၢ်လီၤ. ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး သုထံၣ်န့ၢ်ယၤလီၤ. ဒီးယွၤစံးဝဲဒၣ်, သုကထံၣ်န့ၢ်ယၤ, ဒီးယကဒုးဟဲက့ၤသုလၢသုလဲၤကဲကုၢ်အလီၢ်, ဒီးယကထၢဖှိၣ်သုလၢကယဲၢ်ပှၤအကလုာ်အကျါ, ဒီးလၢကယဲၢ်တၢ်အလီၢ်ဖဲယဟီထီၣ်ကွံာ်သုလီၤ. ယွၤစံးဝဲဒၣ်, ဒီးယကဒုးဟဲက့ၤကဒါက့ၤသုဆူတၢ်အလီၢ် ဖဲယမၢတၢ်စိာ်မၢကဲကုၢ်သုလီၤ. တနံၤအံၤကစၢ်ယွၤတဲဝဲဒၣ်, ကစၢ်အကလုၢ်ကထါတဲဝဲဒၣ်, ပကကိးထီၣ်ကစၢ်ယွၤလီၤ. ဒီးဖဲလၢပဘါထုကဖၣ်တၢ်လၢအဝဲဒၣ်အိၣ်အခါန့ၣ်, အဝဲဒၣ်ကကနၣ်ပတၢ်ထုကဖၣ် ဒီးပတၢ်ကိးထီၣ်အီၤန့ၣ်လီၤ. ဒီးတဲဝဲဒၣ်, အဝဲဒၣ်ကမၤပူၤဖျဲးပှၤ, ကမၤပူၤဖျဲးပှၤ လၢကယဲၢ်မ့ၢ်ပတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပဘၣ်လဲၤခီဖျိအီၤ ဒီးပလဲၤခီဖျိအီၤတ့ၢ်လံသ့ၣ်တဖၣ်, ဒ်ပှၤအံၣ်စရ့လးဖိသ့ၣ်တဖၣ်လၢအိၣ်လၢတၢ်စိာ်မၢကဲကုၢ်အလီၢ်, ဒီးကစၢ်ယွၤထုးထီၣ်ကွံာ်အဝဲသ့ၣ် ဒ်ကစၢ်ယွၤအၢၣ်လီၤတၢ်ဒီးအဝဲသ့ၣ်တဖၣ်အသိး, တနံၤအံၤကစၢ်ယွၤကထုးထီၣ်ကွံာ်နၤယၤပဝဲသ့ၣ်တဖၣ် လၢတၢ်ကီတၢ်ခဲ ဒ်ပစံးတၢ်အသိး, တၢ်ကီတၢ်ခဲအဒၢး တၢ်လ့ပစီတၢ်ကွၢ်ဆၢၣ်မဲာ်သ့ၣ်တဖၣ်အသိးအကျါ, ဒ်အဝဲဒၣ်ထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢတၢ်စိာ်မၢကဲကုၢ်အလီၢ်န့ၣ်လီၤ. ပတမ့ၢ်ထဲတဂၤဘၣ်. ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်မျိုးမျိုးလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဆူးတၢ်ဆါ, ကျိၣ်စ့တၢ်ကီတၢ်ခဲ, ဟံၣ်ဖိဃီဖိအတၢ်ကီတၢ်ခဲ, ဖိမုၣ်ဖိခွါသ့ၣ်တဖၣ်လၢတၢ်လုၢ်ဖဲအသးမၤဖဲအသး, ဒီးဆၢကတီၢ်ခဲအံၤန့ၣ် အိၣ်စ့ၢ်ကီးဒီး တၢ်ကီတၢ်ခဲလၢတၢ်စူၢ်တၢ်နာ် တၢ်ကွဲန့ၢ်လွဲန့ၢ်အကလုာ်ကလုာ်မျိုးမျိုးသ့ၣ်တဖၣ်လီၤ. ဘၣ်ဆၣ်တနံၤအံၤသ့ၣ်ညါ ပတမ့ၢ်ထဲတဂၤဘၣ်. ပှၤလၢအမၤစၢၤပှၤန့ၣ်အိၣ်ထီဘိတဘိယူၢ်ဃီလၢအမ့ၢ်ဝဲဒၣ် ပကစၢ်လၢပဘါအီၤတဂၤအံၤန့ၣ်လီၤ. ပမ့ၢ်ကွၢ်ကဒီးလၢလံာ်ဝံယၡါယၤ အဆၢဒိၣ် 45 အဆၢဖိ 19 န့ၣ်, ကစၢ်အကလုၢ်ကထါသိၣ်လိပှၤလၢ ကစၢ်ယွၤတဲပှၤလၢပကဘၣ်ဃုအီၤန့ၣ် တမ့ၢ်တဲကလီကလီဘၣ်. ဝံယၡါယၤအဆၢဒိၣ် 45 အဆၢဖိ 19 န့ၣ်တဲဝဲဒၣ် တမ့ၢ်ဘၣ်ယကတိၤတၢ်အိၣ်ခူသူၣ်လၢဟီၣ်ခိၣ်တၢ်ခံးအလီၢ်အပူၤန့ၣ်ဘၣ်. ဃုန့ၢ်ယၤတက့ၢ်န့ၣ် တမ့ၢ်ဘၣ်ယစံးလၢစီၤယၤကိာ်အစၢၤအသွဲၣ်ကလီကလီဘၣ်. ယဲဒၣ်အံၤယမ့ၢ်ယွၤလၢအကတိၤတၢ်တီတီလီၤ. ယဒုးနဲၣ်တၢ်လၢအတီအလိၤလီၤ. ကစၢ်ယွၤ တမၢပဃုအီၤအံၤန့ၣ် တမ့ၢ်ကစၢ်ယွၤတဲနါစိၤတၢ်ဘၣ်. တမ့ၢ်ကစၢ်ယွၤကတိၤတၢ်ကလီကလီစ့ၢ်ကီးဘၣ်. ကစၢ်ယွၤတဲဒၣ်တၢ်မ့ၢ်တၢ်တီလီၤ. ဃုယၤတက့ၢ်, ဒီးသုကမူ. တနံၤအံၤပှၤလၢအဃုကစၢ်ယွၤသ့ၣ်တဖၣ်ကမူ, ပှၤလၢအဃုကစၢ်ယွၤသ့ၣ်တဖၣ်န့ၣ် ကမၤန့ၢ်တၢ်တီတၢ်လိၤ ဒ်ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်အသိးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ နီၣ်ဂံၢ်ခံတၢတဘိ လၢအမ့ၢ်ဝဲဒၣ် ပကဘၣ်သ့ၣ်ညါ, ပကဘၣ်သ့ၣ်ညါ ယွၤလၢပဘါအီၤတဂၤအံၤ လီၤတံၢ်လီၤဆဲးလၢပတၢ်အိၣ်မူအပူၤန့ၣ်လီၤ. အဝဲဒၣ် အိၣ်လၢပကပၤထီဘိတဘိယူၢ်ဃီ လၢကမၤစၢၤပှၤ, လၢကအံးကွၢ်ပှၤ, လၢကဒုးထူၣ်ဖျဲးထီၣ်ကွံာ်ပှၤလၢပတၢ်ကီတၢ်ခဲအဒၢးပူၤ, အမ့ၢ်ဝဲဒၣ် နီၣ်ဂံၢ်ခံတၢတဘိန့ၣ်လီၤ. ဘၣ်ဆၣ်ပကဘၣ်ပလီၢ်ပသးတခါ, ဖဲလၢပဃုကစၢ်ယွၤအဆၢကတီၢ်န့ၣ် ပကဘၣ်ဃုကစၢ်ယွၤလၢကစၢ်ယွၤအိၣ်အလီၢ်န့ၣ်လီၤ. ပဃုကစၢ်ယွၤလၢကစၢ်ယွၤတအိၣ်အလီၢ်န့ၣ် တသ့တန့ၢ်စ့ၢ်ကီးဘၣ်. နီၣ်ဂံၢ်ခံခံဘိတဘိ ဒီးအကတၢၢ်တဘိန့ၣ်မ့ၢ်ဝဲဒၣ် လၢတၢ်ကီတၢ်ခဲအဒၢးပူၤဒ်သိးဒီး ပကထူၣ်ဖျဲးပကဟးထီၣ်ဘၣ်အဂီၢ်န့ၣ် နီၣ်ဂံၢ်ခံခံဘိတဘိ လၢအမ့ၢ်ဝဲဒၣ် တၢ်နာ်အနီၣ်ဂံၢ်ခံန့ၣ်လီၤ. တၢ်နာ်အနီၣ်ဂံၢ်ခံန့ၣ်လီၤ. ပယီၤ သရၣ်ပှၤကွဲးလံာ်အမံၤဟုသးဖျါ လၢအမ့ၢ်ဝဲဒၣ် ဆရာအောင်သင်း ဆရာအောင်သင်း အဝဲဒၣ်ကွဲးဝဲဒၣ်ဘၣ်ဃးဒီး ရသသုတ္တသ့ၣ်တဖၣ်, ဒီးဖဲအတၢ်ကတိၤတကျိၤဖိလၢယဖးဘၣ်အီၤဒီး ယမၤန့ၢ်တၢ်ဂံၢ်တၢ်ဘါန့ၣ် တဲဝဲဒၣ်တၢ်မနုၤလဲၣ်န့ၣ်, ကျချင်ရာကျ, စိတ်ထဲတော့မကျနဲ့, ကျချင်ရာကျ, စိတ်ထဲတော့မကျနဲ့. တၢ်အဂုၤအဂၤသ့ၣ်တဖၣ် မ့ၢ်လီၤကလီၤမ့ၢ်စါဒၣ်, ဘၣ်ဆၣ်ပသးအသဟီၣ်တခါအံၤန့ၣ် အသုတလီၤတဂ့ၤအဂီၢ်န့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. ဒ်န့ၣ်အသိးလီၤ. ပဝဲဒၣ်ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် ပတၢ်ဘၣ်ထွဲဒီးကစၢ်ယွၤ လၢအမ့ၢ်ဝဲဒၣ်တၢ်နာ်အံၤန့ၣ် တၢ်အဂၤသ့ၣ်တဖၣ် တၢ်အဂၤသ့ၣ်တဖၣ်မျိုးန့ၣ် မ့ၢ်လီၤကလီဒၣ်ဝဲ, ဘၣ်ဆၣ် ပသး ပတၢ်နာ်ကစၢ်ယွၤအမျးကယၤအံၤန့ၣ် မ်ပသုတမၤဆံးလီၤစှၤလီၤ, မ်အသုတလီၤတဂ့ၤအဂီၢ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်ပာ်သူၣ်ပာ်သးန့ၣ်လီၤ. တနံၤညါအံၤ တၢ်ကီတၢ်ခဲအဒၢး လၢပကဘၣ်အိၣ်လၢအပူၤတခါအံၤန့ၣ် နီၣ်ဝံာ်ခံ ပအိးထီၣ်ဒီးပဟးထီၣ်ကွံာ်ကန့ၢ်အဂီၢ်န့ၣ် တနံၤညါအံၤ ပကဘၣ်အိးထီၣ်ခီဖျိလၢတၢ်နာ်အနီၣ်ဝံာ်ခံတခါအံၤမးဒီး ပဟးထီၣ်ကွံာ်ဝဲဒၣ်ကသ့ကန့ၢ်န့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်မၢ်ကူး အဆၢဒိၣ် 11 အဆၢဖိ 22 တုၤလၢ 24, လံာ်မၢ်ကူး အဆၢဒိၣ် 11 အဆၢဖိ 22 တုၤလၢ 24 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်အံၤန့ၣ်လီၤ. တဲဝဲဒၣ်, ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, အိၣ်ဒီးတၢ်နာ်ယွၤတက့ၢ်. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, ဖဲဒၣ်ပှၤလၢအစံးဘၣ်ကစၢၢ်အံၤ, သုကွံာ်နသး, ဒီးကွံာ်လီၤနသးဆူပီၣ်လဲၣ်ပူၤတက့ၢ်. ဒီးအသးမ့ၢ်တဒ့ဒီဘၣ်, ဒီးမ့ၢ်နာ်ဝဲလၢတၢ်ကမၤအသးဒ်အစံးဝဲအသိးန့ၣ်ဒီး, ဖဲဒၣ်အစံးတၢ်န့ၣ် ကမၤအသးလၢအဂီၢ်လီၤ. မၤသးဒ်န့ၣ်ဒီး ယစံးဘၣ်သု, ဖဲဒၣ်သုဃ့ဘါထုကဖၣ်ဒီး ဃ့တၢ်တဖၣ်ခဲလၢာ်န့ၣ်, နာ်လၢသုဒိးန့ၢ်အီၤတက့ၢ်, ဒီးကကဲထီၣ်န့ၢ်သုဂီၢ်လီၤ. တနံၤညါအံၤ တၢ်ကီတၢ်ခဲ အဒၢးပူၤ ပအိၣ်လၢတၢ်ကီတၢ်ခဲအကစၢၢ်ကလိသ့ၣ်တဖၣ်အသိးအကျါလီၤ. မ့မ့ၢ်လၢတၢ်နာ် ပမ့ၢ်အိၣ်ဒီးတၢ်ထုကဖၣ် ဆူကစၢ်အအိၣ်န့ၣ်ဒီး ကစၢ်အကလုၢ်ကထါ အၢၣ်လီၤတၢ်ဒီးပှၤလၢလၢပှဲၤပှဲၤန့ၣ်လီၤ. သုဃ့တၢ် ဒ်သုဃ့တၢ်အသိးန့ၣ် သုကန့ၢ်ဘၣ် ဒီးကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်ကတိၤဖိအိၣ်ဝဲဒၣ်တခါ, တၢ်ကတိၤဖိအိၣ်ဝဲဒၣ်တခါ, တၢ်နာ်န့ၣ် သူၣ်ကွံာ်ဝဲဒၣ်ကစၢၢ်သ့, ဘၣ်ဆၣ်သနာ်က့ဒီး တၢ်သးဒ့ဒီန့ၣ် ဒုးအိၣ်ထီၣ်ကစၢၢ်အါမးန့ၣ်လီၤ. တၢ်နာ် သူၣ်ဝဲဒၣ်ကစၢၢ်သ့, ဘၣ်ဆၣ်သနာ်က့ဒီး တၢ်သးဒ့ဒီန့ၣ် အဝဲဒၣ်ဒုးအိၣ်ထီၣ်ဝဲဒၣ်ကစၢၢ်သ့ၣ်တဖၣ်အါမးန့ၣ်လီၤ. အဲၣ်ဒိးတဲဝဲဒၣ်လၢ တၢ်နာ်အဃိန့ၣ် ပမၤနၢၤတၢ်သ့, ဘၣ်ဆၣ်သနာ်က့ဒီး တၢ်သးဒ့ဒီသ့ၣ်တဖၣ်အဃိန့ၣ် တနံၤညါအံၤ ပထူၣ်ဖျဲးထီၣ်ကွံာ်လၢ တၢ်ကီတၢ်ခဲအဒၢးပူၤအံၤန့ၣ် တသ့တန့ၢ်ဘၣ်. ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိဒီးလံာ်မၢ်ကူးအဆၢဒိၣ် 4 အဆၢဖိ 40, လံာ်မၢ်ကူးအဆၢဒိၣ် 4 အဆၢဖိ 40 န့ၣ် ကစၢ်အကလုၢ်ကထါသိၣ်လိပှၤ, ဒီးကစၢ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်ဒ်အံၤန့ၣ်လီၤ. ဒီးစံးဘၣ်အဝဲသ့ၣ်, ဘၣ်မနုၤလၢသုပျံၤတၢ်ဒ်န့ၣ်လဲၣ်. ဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. ဒီးအဝဲသ့ၣ်တဖၣ်ပျံၤတၢ်လၢအသူၣ်ပျံၤအသးဖုၣ်ဒိၣ်မး, ဒီးစံးလိာ်အသးသကိးသကိး, တၢ်အံၤဒီးပှၤတဂၤအံၤမ့ၢ်ပှၤဒ်လဲၣ်. ကလံၤဒီးပီၣ်လဲၣ်ဒၣ်လဲာ်ဒိကနၣ်မးအကလုၢ်လဲၣ်. အအံၤမ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, အဝဲသ့ၣ် အိၣ်လၢကဘီပူၤဒီးခီဝဲဒၣ်ဆူဝၣ်ဘးခီ, ဖဲန့ၣ်န့ၣ်လဲၤတၢ်အဆၢကတီၢ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဒီး ကလံၤလပီ တပျုာ်တပျီၤထီၣ်ဖးဒိၣ်, ဒီးဖဲန့ၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ မံလၢခိၣ်တခၢၣ်အလိၤ လၢကဘီအခံ, ဖဲန့ၣ်န့ၣ် အဝဲသ့ၣ်ထိၣ်ဂဲၤထီၣ် ဒီးစံးဘၣ်သရၣ်ဧၢ, ပကဟးဂီၤန့ၣ် မ့ၢ်တပာ်ဘၣ်လၢတၢ်နီတမံၤဘၣ်. တနံၤညါအံၤ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤကဒီးပှၤအသီတဘျီန့ၣ်လီၤ. တဲဝဲဒၣ် ဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. ဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. တၢ်အဂုၤအဂၤသ့ၣ်တဖၣ် မ့ၢ်လီၤကလီၤမ့ၢ်စါ, ဘၣ်ဆၣ် ပတၢ်နာ်ကစၢ်ယွၤ ဒီးပတၢ်ဘၣ်ထွဲဒီးကစၢ်ယွၤလၢအမ့ၢ်တၢ်နာ်တမံၤအံၤန့ၣ် အမျးကယၤသုတလီၤတဂ့ၤအဂီၢ်န့ၣ် ကစၢ်ဒုးသ့ၣ်နီၣ်ထီၣ်က့ၤကဒီးပှၤ လၢမုၢ်တဂီၤအံၤစ့ၢ်ကီးန့ၣ်လီၤ. ကလီၤဝါတၢ်ကတိၤဖိတဲဝဲဒၣ် Faith changes hope in reality. တဘျီဘျီပမုၢ်လၢ်တၢ်, ပမုၢ်လၢ်တၢ်လၢ ပအိၣ်ဒီးပသးအတၢ်ဆၢကဲထီၣ်သ့ၣ်တဖၣ်, မုၢ်တနံၤ ယကက့ၤဆူတၢ်အိၣ်တၢ်ဆိးအလီၢ်ဧါ, မ့ၢ်တဘၣ်မုၢ်တနံၤ ယမုၢ်လၢ်လၢ ယဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကကဲထီၣ်ဒ်အံၤဒ်နုၤ, မုၢ်တနံၤ ယမုၢ်လၢ်လၢယဖိမုၣ်ဖိခွါသ့ၣ်တဖၣ် ကကဲထီၣ် ပှၤကူၣ်ဘၣ်ကူၣ်သ့ ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ်, မုၢ်တနံၤ တၢ်ဆူးတၢ်ဆါလၢယကွၢ်ဆၢၣ်မဲာ်ဝဲသ့ၣ်တဖၣ် ကဘၣ်ဘျါက့ၤဝဲဒၣ်, အအံၤမ့ၢ်ပတၢ်မုၢ်လၢ် ပအိၣ်ဒီးတၢ်မုၢ်လၢ်တဂၤတမံၤတဂၤတမံၤန့ၣ်လီၤ. ဘၣ်ဆၣ်လၢ တၢ်မုၢ်လၢ်သ့ၣ်တဖၣ်အံၤ ကကဲထီၣ်အသးနီၢ်နီၢ် လၢပမဲာ်ထံၣ်တၢ်အပူၤဘၣ်နီၤ, မျက်ဝါးထင်ထင် ပကထံၣ်ဘၣ်အီၤအဂီၢ်န့ၣ် တၢ်မုၢ်လၢ်တခါအံၤန့ၣ် ကဘၣ်အိၣ်ဒီးတၢ်နာ်ကစၢ်ယွၤန့ၣ်လီၤ. အဃိသတးန့ၣ်ဒီး တဲဝဲဒၣ် faith changes hope in reality. တၢ်နီၢ်နီၢ်လၢတၢ်ဆီတလဲတၢ်န့ၣ်မ့ၢ်ဒၣ် ပတၢ်နာ်ကစၢ်ယွၤန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအမၤပူၤမၤဖျဲးပှၤ လၢကယဲၢ်မ့ၢ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တၢ်မၤကွၢ်သ့ၣ်တဖၣ်အပူၤ သ့ဒီးန့ၢ်ဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤ တၢ်မ့ၢ်တၢ်တီဒ်ပသ့ၣ်ညါလံ. ဘၣ်ဆၣ်လၢပအိၣ်တခီပၤ နီၣ်ဝံာ်ခံ မ့ၢ်တအိၣ်န့ၣ် ပသ့ၣ်ညါဒၣ်ကယဲၢ် ပဟးထီၣ်ကွံာ် ပထူၣ်ဖျဲးထီၣ်တသ့ဘၣ်. အဃိသတးန့ၣ်ဒီး နီၣ်ဝံာ်ခံထဲဒၣ်ခံဘိလီၤ. လၢတၢ်ကီတၢ်ခဲအဒၢးပူၤ ပကအိးထီၣ် ပ့းတြီဒီးပကဟးထီၣ်လၢတၢ်ကီတၢ်ခဲအဒၢးပူၤအဂီၢ်န့ၣ် နီၣ်ဝံာ်ခံတၢတဘိန့ၣ် မ့ၢ်ဝဲဒၣ် သ့ၣ်ညါကစၢ်ယွၤလီၤတံၢ်လီၤဆဲး လၢအမ့ၢ်ပှၤလၢအိၣ်ဒီးနၤထီဘိတဘိယူၢ်ဃီ, ဒီးခံမံၤတမံၤန့ၣ် အိၣ်ဒီးတၢ်နာ်လၢတဃါဃုာ်အသးဒီးတၢ်နီတမံၤဘၣ်န့ၣ်တက့ၢ်. အအံၤမ့ၢ်ဝဲဒၣ် မုၢ်တဂီၤအံၤ ပတၢ်အိၣ်သကိးလိာ်ပသးလၢကစၢ်ယွၤအကလုၢ်ကထါ တဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမိၢ်ကိးဒံးနီၢ်ဂၤဒဲး, ဒီးကစၢ်ကဆိၣ်ဂ့ၤက့ၤ ပှၤလၢအနၢ်ဟူဒီးဒိကနၣ်တၢ်ကိးဂၤဒဲး, ဒီးဆၢကတီၢ်နၣ်ရံၣ်ခဲအံၤ ထူးထူးတီၤတီၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.